ကဲ, အိၣ်ဆူၣ်အိၣ်ချ့ဒီပုၢ်ဝဲၢ် မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ, ကဲဝဲဒၣ် ထံၣ်လိာ်သးတၢ်မူသီတဖျၢၣ်မးနီၤ, တၢ်မူဖျၢၣ်အီၤဒ်လီၤဆီကဲဖိ, ကဲဝဲ ဘၣ်မနုၤလဲၣ်န့ၣ်, ယအိၣ်လၢအံၤမးနီၤ, အဃိန့ၣ် တခီညါဒုးဘၣ်က့ၤလၢဟံၣ် ဒၣ်ရဲၣ်လီၤမးနီၤ, တုၤလၢမ့ၢ်နၢ်ဟူတၢ်ကစီၣ်ဒံးအီၤန့ၣ် ဘၣ်ဖျိးဒၣ်ရဲၣ်လီၤ. ကဲအဃိန့ၣ်ဒီး ယလဲၤကဒ့လီၤအံၤဟီဒုးဒီး အိၣ်ခိးကွၢ်တၢ်မူတယုၢ်သၢနီၤ, တၢ်မူတယုၢ်ဟီဒုး အဝဲ ဘၣ်လူၤတၢ်ဆၢကတီၢ်ကဲဖိမးနီၤ, အဃိန့ၣ်ဒီး ဒ်လဲၣ်ဒ်လဲၣ်ဒုး အီၣ်တဘျုးလံ, အီၣ်တဘျုးမး ဘၣ်ကတီၤထီၣ်လီၢ်ကတီၤထီၣ်ကျဲဘျီဒုး ဘၣ်က့ၤလၢသဝီလီၤနီၤ, အဃိန့ၣ် အရ့ဒိၣ်ကဲဖိမးနီၤ, အနီၢ်ဒုးမ့ၢ်က့ၤတဂၤဒုးချ့ဒိၣ်ကဲနာ်က့ဒုး ဘၣ်မၤ ဘၣ်က့ၤဘၣ်သးက့ၤကွဲးလၢဟံၣ်ဖိဃီဖိယဲနီၤ, အဃိန့ၣ် ယဖိမုၣ်ဒီးယမါဒီးယၤ ပက့ၤပိာ်သးခံနီၤ, ဒီးတကိးတဂၤခံဂၤလံ ကဲ မ့မ့ၢ်တဲတီတီဟီဒုးလၢဝဲပဟံၣ်ဖိဃီဖိဂီၢ်ဟီဒုး ပဘူးပတုဆွေမျိုးဂီၢ်ဟီဒုး ကဲတၢ်လီၤသးအုးတခါအံၤမးနီၤ, တၢ်လီၤမၢ်တခါအံၤ, ဒီးဒ်လဲၣ်ဒ်လဲၣ်ဂ့ၤဟီဒုးဒီး တၢ် နဆၢကတီၢ်ဘၣ်ဘျီနဘၣ်က့ၤဘျီနဘၣ်က့ၤလီၤမး နၤဂ့ၤယၤဂ့ၤနီၤ, မ့ၢ်ဘၣ်က့ၤဘျီဘၣ်က့ၤလီၤ, ကဲအဃိန့ၣ်ဒုးခဲအံၤဒုး က့ၤတဂၤလံ, က့ၤတဂၤလံ, ဘၣ်တၢ်ဟးန့ၣ်ကဲဖိ ဘၣ်က့ၤကွၢ်ထွဲဂီၢ်ခံကဲဝဲနီၤ, ဘၣ်နီၣ်က့ၤနီၣ်လဲၤဂီၢ်ကဲ, ခဲဒုး ပ ready သးဝံၤလၢာ်လံမး, အိၣ်တ့ၢ်လီၤ ပကဘၣ်ဟးထီၣ်လီၤ, ကၠိဖိဒီးဖးထီၣ်လၢန့ၣ်, ထၢၣ်လၢလီၢ်ခံ ထၢၣ်ခံဖျၢၣ်, မ့ၢ်တၢ်ကျိကျိအဂ့ၤလိာ်ကွဲလၢ ကျိဧါ မၤမလဲၣ်ပၢ်လဲၣ်, က့ၤလံ က့ၤလံ, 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 ဝဲဒၣ်, ပသးပသး ကဲ, ဟဲကတုၤစးထီၣ်လၢဟးထီၣ်လၢမုၢ်ဂီၤန့ၣ်, ဟဲကတုၤဝဲဒၣ်ဖဲ အနၣ်ရံၣ် 20 57 မံးနံးမးနီၤ, မါဒ့ လါမး 2 သီမးနီၤ, ကဲအဃိန့ၣ်ဒုး ကဲဒုး ပှၤဟူဝဲယဖုလံနီၤ, ယဖုတက့ၤလံ, လဲၣ် ပအိၣ်လၢခိၣ်ကဲကျါဒုးဒ်လီၤမးနီၤ, ကဲအဃိန့ၣ် လၢအလံၤ အလံၤလဲလဲလီၤတၢ်ကျါ အလံၤမုၣ်လဲလဲန့ၣ်, ယဖုအလံၤမုၣ်, အမုၣ်နီၤ ဖိကျါန့ၣ် ယဖု, လၢယဖုအီၤဒုးက့ၤလံမး, က့ၤလံ, ဆိနၤမ့ၢ်တိဒီး ယကနိဒီးဘၣ်ဒံးဒီး အဖိဒိၣ်ခွါဒီးအမါ, အဖိဒိၣ်ခွါဒီးအမါ, အဖိဒိၣ်ခွါ, အဖိဒိၣ်, အဖိဒိၣ်ခွါလဲၣ်, အဒိၣ်ဟု အဒိၣ်ဟု, အပုၢ်, အပုၢ်နီၤ, အပုၢ် ကိးမုၢ်ဒၢပူၤန့ၣ် ပှၤညါပှၢ်ကတၢၢ်န့ၣ် အသံဃဲၤလၢ်, အညါပှၢ်ဒိၣ်န့ၣ်န့ၣ်အိၣ်ဒံးဧါ, လၢအအိၣ်တၢ်လီၢ်ဖဲယဲၢ်, အိၣ်လၢၤဘၣ်, အဒိၣ်တဲလီၤ အိၣ်ဒံးလၢအဒိၣ်တဲလီၤ, မ့ၢ်ဘၣ် မ့ၢ်လၢအသံဂၤယဲၢ် အညါပှၢ်ကတၢၢ်ပှၤဂၤလၢ်ယၤ, အညါပှၢ်ကတၢၢ်ပှၤတဂၤလီၤနီၤ ယဖုလီၤ ဘၣ်ခံဂၤတဂၤအီၤဒုးနၤ, အဖံဘံဧါ, မ့ၢ်ဧါ, တၢ်တၢ်ဒုးပှၤဂၤ, အခံဂၤတဂၤ, သၢဂၤတဂၤနၤ, တဂၤ OK ပမိၢ်ပပၢ်မးနီၤ, တမ့ၢ်လၢ ပအဲၣ်ဒိးတဲလၢလၢ ပတအဲၣ်ဒိးတဲလဲၤလၢအစ့ၢ်အလဲၤတမ့ၢ်အမး, အဖိဒိၣ်ခွါတယူးဆီၣ်တဲပၠးတစဲးဖိလီၤမးနီၤ, အဖိဒိၣ်ခွါလၢ အဖိဒိၣ်ယံၤလီၤမးနီၤ. တၢ်မီၤက့ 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 ဟဲခီဖု မီၤက့ လဲၤကွၢ်ဖုလၢ အမဲာ်ဘံၣ်ဧါ, အမဲာ်ချံကျိၣ်နီၢ်က့ဧါ, တဖီၣ်ဝါဟးဖၢဒၣ်, တဖီၣ်, အကတၢၢ်ဒၣ်, အလံၤလဲၣ် လ့, လ့, အလံၤလဲၣ်လဲၣ်, အမ့ၢ်, ပှၤနဲနကဲသုဖးမုာ်နီၤန့ၣ်, လ့, ဖးကူ, လ့, အလံၤမုၣ် အလံၤမုၣ်လ့, လံၤမုၣ်လဲၣ်လဲၣ် အကလံၤခွါ, မ့မ့ၢ်အဖုဒုက့ၤ ကကူ, ကကူ, ကနၣ်မနီၤ, ဝဲဟူဖုကနၣ်ကကူ. ကဲ တၢ်ဂုၤကမိၣ်ဒုး အကၢ်ဂုာ်ကျဲးစၢးတပှၢ်အံၤနီၤ, တၢ်အံၤဟဲက့ၤလူၤဖုန့ၣ် လူၤဖုတချုးဘၣ်, ဟဲက့ၤလူၤအဖုဒုးထံၣ်ဘၣ်က့ၤအဖုလၢအိၣ်လၢချီၣ်ထူလံမးနီၤ. မၤလၢအမ့ၢ်ယံၤဒီး လုၢ်ဝဲန့ၣ်ကဲး လၢတၢ်ဆၢကိၣ်ဝဲန့ၣ်ကဲး. မ်နနဟဲလူၤဖုချုးကနၤနီၤ, အသံလီၤနမဲာ်ချံဝဲမး. ပှၤနမ့ၢ်ယါနီၤဒ်နလူၤပာ်ချုးကနၤန့ၣ်, မ့ၢ်ပှၤဂၤဒ်ဃိၣ်ချုးနီၤလီၤ. တၢ်ဂုၤဂုၤ နတူနီၤ. ဝံၤနီၤ, လၢလံၤခွါ လံၤခွါ, လံၤခွါခံဂၤယီၤလီၤဖုမးနီၤ, လံၤခွါအဂၤဒိၣ် လံၤခွါတဂၤဆံးမးနီၤ, အဃိန့ၣ် တနံၤညါဒ်ပကယီၤလီၤဖုလၢ အီၣ်ဘျုးမဲဘီကၠီလဲၣ်နီၤ, အဃိန့ၣ် ဒ်ပခိးကွၢ်ဆိကမိၣ်ညါ, ကဲ ကဲ ကဲ, ဘံအီၤလံအီၤ, က့ၤပာ်ဝဲလၢအလီၢ်လီၤ. ကဒၢကဒါ, မၤတၢ်ဘ့လၣ်လဲၣ်, ဘ့လၣ်, ဘ့လၣ်, မၤတၢ်သူၣ်ဖိဟါ. အိၣ်ဒီးပှၤသးပှၢ်တၢ်ဒူၣ်တၢ်ထူမးနီၤ, နတုၤနပာ်လီၤတန့ၢ်လၢၤ, ပာ်ဃီလၢ, ဘၣ်ကနံၤအီၤဒီးသ့ၣ်ဆူၣ်ယၤလံ, နံၤအီၤဒီးသ့ၣ်ဧါ, လၢဘၣ်လၢန့ၣ်ကွၢ်, မၤလၢခီခီထံးန့ၣ်, လီၤဘၣ်ဒွဲၣ်န့ၢ်အဃီနီၤ, တဲဝဲဒ်ပာ်လီၤလံ, ယီၤတုၤလံမးနီၤ, လၢယဝဲၢ်မးနီၤ, အဝဲလိၤလၢယတခွါမး, အဝဲ နဖုယံာ်လီၤနီၤ, ဖုလီၤ, ယဝဲၢ်မး, ဒီးတခွါတယၤ, ယဟဲန့ၣ်ဖုလံ. ယဟဲန့ၣ်ဖု, လၢန့ၣ်ကျါဒီး ဃိသ့ၣ်မုၢ်ဃိဝးလံ ဟဲထဲဖးန့ၢ်လဲၤလဲၤ, ထဲဖးငူလဲၤလဲၤလီၤ. ကဲ, လၢဟီဒီးအဝဲ, လၢဟီဒီးအဝဲဒိဝဲဒၣ်ယဖုဆီညါကၣ်မး, ကၣ်န့ၣ်ယဖုဆီညါကၣ်တဘ့ၣ်, ဘၣ်ဒီး ယဖုအဝဲလၢညါညါလံလီၤ, အအီၣ်မ့ၤန့ၣ် မၤလၢယတၢ်ဆိကမိၣ်မိၢ်ဂ့ၤလီၤ. အမ့ၢ် လိၤလၢကံမီၤပၢ်ဒိၣ်နီၤ, ပၢ်ဒိၣ်, အံသၣ်မိၢ်ဂ့ၤ, မ့ၢ်နီၢ်ညီနုၢ်လီၤ, သၣ်မိၢ်ဂ့ၤ, ပလံကၣ်န့ၣ်နၤ, ထီညၣ်ကၣ်, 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 အီၣ်ဟီဖုဧၢ, အဝဲဒုး ယါမ့ၢ်န့ၣ်ဟီ, အီၣ်ကးကး, ဟါ ဖးငူဖှဲးလဲၤလဲၤ, အဝဲဒုးလံာ်ဖိပီဖိလဲၤလဲၤလီၤနီၤ, ယတမုၢ်တခွါယပုၢ်ယဝဲၢ်လဲၤလဲၤလီၤ, ဟဲက့ၤဖှိၣ်တလၢာ်ဒံးဘၣ်, မ့ၢ်လၢာ်ဒုးအါဒံး, မ့ၢ်ဟဲက့ၤဖှိၣ်လၢာ်ဒုးဒီဒူၣ်, ဖးန့ၢ်လဲၤလဲၤ. လၢန့ၣ်ဒီးယပၢ်, ပၢ်, ခဲဒုးပှၤရဲၣ်ထီၣ်သ့ၣ်မုၢ်လံနီၤ, ပအိၣ်လၢခိခိၣ်ကစၢၢ်ကျါဒုးပမၤလီၤဒံးလီၤ, ပှၤရဲၣ်သ့ၣ်မုၢ်န့ၣ် ပှၤရဲၣ်ဃီကတဝံၤတဝီ, ဘျီပှၤရဲၣ်ဃီကန့ၣ်ဝီ, ပှၤရဲၣ်ဃီက ပှၤရဲၣ်ခဲခဲမးနီၤ. လံၤခွါ လံၤခွါ လံၤခွါကျဲ ဃူမးနီၤ, ဃူမးဒီးခုမးနီၤ. တၢ်အံၤပတိၢ်လိာ်သးအံၤ တမ့ၢ်တၢ်ခါန့ၣ်ယ့ၢ်ဘၣ်နီၤ. တၢ်အံၤ ထံဖှိၣ်လီၤသဲးယဲအိၣ်ဘျီဘျီအံၤလီၤ. ပှၤယၤန့ၣ်ဟါ, ယဲၢ်ကထၢ မ့တမ့ၢ်ဘၣ်န့ၣ် နွံကထၢနီၤ. တၢ်ဟဲဒုးကဘၣ်မ့ၢ်နွံကထၢနီၤ. ကဲ OK, OK နီၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဒဲးနီၤ ယဲဒုးယကတဲပၠးသုတစဲးဖိမးနီၤ. ယၤဟီဒုးန့ၣ် တချုးလၢယဖုသံဒံးဘၣ်န့ၣ် အဘၢၣ်စၢၤအိၣ်နံၣ်ဒီးဆံညါန့ၣ်မးနီၤ အဝဲမၢလီၤယၤ တဲဝဲဒၣ်တၢ်မ့ၢ်သံန့ၣ် ခးနတၢ်ကျိယဲၢ်ထံၣ်နီၤ. ခးနတၢ်ကျိယဲၢ်ထံၣ်န့ၣ် ယဘၣ်ဖုးလီၤထဲယမ့ၢ်အိၣ်ယံၤဒီး အမ့ၢ်သံန့ၣ် ယဟဲက့ၤလူၤတချုးဘၣ်မးနီၤ ကန့ၣ်. အဃိန့ၣ်ဒီး ယဲခီဖျိလၢ တၢ်ဆိၣ်ဂ့ၤဆိၣ်ဝါအဃိဒီး အဝဲသံန့ၣ် ယဟဲက့ၤတုၤချုးယၤ ယသးခုဖးဒိၣ်ယဲမးနီၤ. ကဲဝဲ နာ်က့ဒုးဘၣ်ဟဲက့ၤတပှၢ်အံၤလီၤ မ့ၢ်တဟဲက့ၤတပှၢ်ဘၣ်ဒုး ဃိၣ်တချုးအံၤဘၣ်နီၤ. န့ၢ်ဘၣ်တၢ်ကစီၣ်အီၤစဲၤခံကဲးဒီး စဲၤခံကဲးအဃိန့ၣ် ဟဲက့ၤတုၤတၢ်ခံးကဲး ဟဲက့ၤဒုးတထံၣ်ဘၣ်လၢအမဲာ်သၣ်မး ထံၣ်လၢပှၤဘိၣ်ထီၣ်ယဲလံမးနီၤ. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤဒုးသးမုာ်လီၤ. နာ်က့ယဖုမၢလီၤယၤန့ၣ်ဒုးတသးပ့ၤနီၣ်ဘၣ်မးနီၤ. ဒီး ယနီၢ်ကစၢ်စ့ၢ်ကီးနီၤ ယတၢ်အိၣ်မူအီၤဒုး ယဆၢတဲာ်လီၤယသးတခါန့ၣ် ကဲဝဲ ပှၤကညီန့ၣ် သမူသကိး ပုၢ်ဖိဝဲၢ်ဖိ မုၢ်ဂၤဖါတံၢ်သံဒီဒူၣ်ညါ ယတလဲၤခူၣ်လီၤနီတဂၤဘၣ်မး. တတၢတဂၤ ယဖုခဲလီၤ ယတၢ်အိၣ်မူပူၤန့ၣ်နီၤ ယခူၣ်လီၤကုၢ်ထီၣ်ပှၤကညီန့ၣ် တတၢတဂၤခဲလၢာ်မးနီၤ. ဘၣ်မနုၤအဃိလဲၣ် ယၤဒုးယပာ်လီၤယသး ယမ့ၢ်တခူၣ်လီၤဘၣ် ယမ့ၢ်တကုၢ်ဘၣ်ယဖုလၢတတၢဒံးဘၣ်န့ၣ် ပှၤဂၤန့ၣ် မ့ၢ်သံနာ်က့ ယလဲၤမၤဆိသီသ့ လဲၤဘူၣ်ထီၣ်ဘါထီၣ်ဝဲဒၣ် လဲၤမၤသကိးအီၣ်သကိး လဲၤအိၣ်စၢၤကန့ၣ်သ့မး. နာ်က့အီၤဒုးလၢလဲၤခူၣ်လီၤဒုး ယတဲတၢ်ခါန့ၣ်ဘၣ်မးနီၤ. အဃိန့ၣ် ထဲယဖုသံလံ မ့မ့ၢ်လၢ ယဟဲမၤဘူၣ်ထီၣ်ယဖုဒ်အံၤဝံၤ ဘၣ်လီၢ်ခံဘၣ်ဒုး ယလဲၤကိးတၢ်လီၢ်ကိးတီၤဒဲးလီၤမးနီၤ. အဃိန့ၣ် မ့ၢ်ဘၣ်လၢခူၣ်လီၤမ့ၢ်ဂ့ၤ ကုၢ်ထီၣ်မ့ၢ်ဂ့ၤ ယလဲၤအ့ၣ်စ့ၢ်ခဲလၢာ်လီၤ. ကဲအဃိန့ၣ်ဒုးခဲ အဃိန့ၣ် ယဖုမၢလီၤယၤ ဒီးယဟဲက့ၤတုၤ ယသးခု ဒီးတဲဒုးအိၣ်လၢ ပကတဲလဲၣ် တၢ်တ့ထီၣ်ဃိၣ်တ့ထီၣ် တၢ်မနုၤပာ်ကကုၢ်အီၤဆၢကတီၢ်မးနီၤ. အဃိန့ၣ်ဒီး ဒ်လဲၣ်ဒ်လဲၣ်ဂ့ၤဒီး ယဒိပာ်ဝဲဒၣ်တၢ်ဂီၤမူတယုၢ်န့ၣ် တမ့ၢ်အဂုၤအဂၤနီတမံၤဘၣ် ကဲဝဲတၢ်သ့ၣ်နီၣ်ဖိတခါ လၢယၤဒီးယဟံၣ်ဖိဃီဖိ ပဟဲက့ၤလူၤဝဲဒၣ်ပဖု ဒီးပဖုန့ၣ် အသးသမူတၢ်လဲၤကျဲလၢခံကတၢၢ်န့ၣ် ပဒိဃာ်တၢ်သ့ၣ်နီၣ်ဖိညါလီၤမးနီၤ. ဒီပုၢ်ဒီဝဲၢ်နီၤ ဒ်န့ၣ်လီၤ. အဃိန့ၣ်ဒီး အိၣ်ခိးကွၢ်တဆီတဆီ ပကဒိတစဲးတစဲးမးနီၤ. ပှၤလၢကွၢ်မ့ၢ်တဘူၣ်ကျါဒီး ဝံသးစူၤကွၢ်တဂ့ၤမးနီၤ. ပှၤလၢကွၢ်မ့ၢ်ဘူၣ်ကျါဒီးကွၢ်ယန့ၣ်မးနီၤ. OK ထံၣ်လိာ်သး. ဖုလံၤခွါ ဖုလံၤခွါ ဖုလံၤခွါအီၣ်တဘျုးလံ. ပှၤဆ့ၣ်နီၤ ကွၢ်ဒီးမ့ၣ်အူပူၤဘၣ်အီၣ်တဘျုးဘှဲဘှဲ. လၢအလဲၢ်ဘၣ် နီၤ. ဝါသံတိၢ်နၤမၤတဂၤ. ဖုလံၤခွါလၢဒုးလံလါကၠါယဲ ဖုလံၤခွါလၢဂၤ ဖုလံၤခွါလၢလဲၣ်. တၢ်ဒိၣ်ဧါ. လိၤလိၤကျီညါဖုဘလူၤလိၤလၢ မ့ၢ်တကဲနၤ, နမၢလီၤနၤယါလဲၣ်, ဟးဆံ, အမၢလီၤနၤယါလဲၣ်, ခဲဒ်ယီတဘျုးမးနီၤ, ယကိးဒီးယဖုတဂၤတမီ, တၢ်တမီဒီးယဖုဂီၢ်မးနီၤ, ယကလဲၤတၢၢ်န့ၣ်, အီၣ်တဂၤတမီလီၤ, အလဲၤလံၤခွါဒီးအီၣ်အံၤ, လံၤခွါမ့ၢ်ဘီပုၢ်, ဖုဂီၢ်, ယၤနီၤ တၢ်ဆဲးသၣ်တဘုလၢ်ဒီး တၢ်ခါညါလံနၤ, ယကကွံာ်ဂီၤန့ၢ်ဖုမး, ဖု, ဒုးအီၣ်ယဖုဘုလၢ်တမီ, လၢညါခါန့ၣ် လၢနီၢ်ဆံးခါယၤပိာ်ခံဒုးအီၣ်ယၤဘုလၢ်မးမးလီၤမးနီၤ, ဒုးအီၣ်ဂီၤတမီ, ကွၢ်ကွံာ်ဂီၤလီၤနီၤ, အီၣ် ကဲ, ပှၤအမၤကၠိတၢ်တပှၢ်, ကဲ, ခဲဒုးယကခးန့ၢ်ဖုကျိမီၤဒ်သိးမၢလီၤယၤအသိးဒီး, ယဟဲက့ၤလူၤအီၤန့ၣ် တမ့ၢ်အဂုၤအဂၤနီတမံၤဘၣ်မးနီၤ, ယဟဲက့ၤခးန့ၢ်အကျိဒါလီၤနီၤ, ယဃိန့ၣ်ဒုး မ့ၢ်ယခးန့ၢ်ဟီၣ်ခိၣ်လိၤန့ၣ် 2 ထံၣ်လၢမူခိၣ် 3 ထံၣ်မး အမၢလီၤဂၤယၤလဲၣ်, အတၢ်ဂိၢ်ဝဲနံၣ်ဒီဆံလံအဃိန့ၣ် ကခးဆိနီၣ်လၢဟီၣ်ခိၣ်လိၤ 2 ထံၣ်မးနီၤ. ကဲ ကဲ, ယဖုကဲ, ယဖုက့ၤလၢန့ၣ်ဘၣ်, ကဲ, ကလၢခုဘၣ်မူခိၣ် လီၤဒုးအိၣ်ခိးဖုမးနီၤ, အိၣ်ခိးဖု, တဲတကိးဘၣ်, ဘီဘုအမီၤထူ, ဖုဒုးကဲဟဲ, အအိၣ်ဒ့ၣ်လီၤအကလၤလၢအဃ့ၢ်ဖျိဖးယံၤလဲၣ်, အကလၤဃ့ၢ်ဖျိဖးယံၤ, ပှၤဒိဝဲလၢတၢ်အိၣ်မူပူၤ ယအိၣ်ဖဲပူၤပာ်လီၤ ပတထံၣ်အီၤဘၣ်ဟီ, ကွၢ်ဒီးဝဲဒၣ်ဃဲဃဲဃဲ အအိၣ်ဖဲကပၤန့ၣ်ပျံၤဘၣ်နီၤ သးဝဲယဲနီၤ, မ့ၢ်ဧါ, အဝဲကျၢၢ်ကနၤ ဘၣ်ဆိကမိၣ်စ့နီၤ, တၢ်အိၣ်လၢခိၣ်ဟိစဲၣ်ကျါန့ၣ် ပှၤသ့ၣ်ညါတၢ်မူနီၢ်အံၤလီၤ. ပှၤကဒိက့ၤတၢ်ကမူ, အိၣ်ယိမဖုက့ၤ, မဖုလၢမူကျါန့ၣ်, ပျံၤမ့ၢ်အိၣ်လိာ်, ပှၤမၢပှၤရၢ, တၢ်ဒိဃာ်န့ၢ်တၢ်မူခါဒီးလၢကီၢ်သူလ့ၤ, ကဲးမၤဂီၢ်မးနီၤ, ဖု, ဖုသံလံ. အအူသံလိၤလီၤယၤန့ၣ်လဲၣ်. နမၤယၤလဲၣ်. ဖုဘူရံယီၤဒီး, လၢပှၤဂ့ၢ်န့ၣ် ယဖုက့လံမး အိၣ်ယဖုက့ရၤ, မ့ၢ်က့ၤလၢန့ၣ် ပှၤသ့ၣ်ခိး, ဝဲမ့ၢ်မၤဒုးမၤသးလံကျိကဲး, မ့ၢ်မၤဒုးနဒွးဘၣ်လၢ်, ပှၤဂ့ၢ်န့ၣ်က့ဃဲဃဲ ကစၢ်ဒုး ဘီလၢမိၢ်ပူၤကျါတဂၤ, ကၠီလံ, အိၣ်တၢ်စံးဝဲလဲၣ်, အိၣ်လၢနထံၣ်ဒၣ်, ဆူၣ်ထီၣ်နီၢ်ခါဆူၣ် နီၢ်ခါဆူၣ်ဝဲနီၢ်ဝဲ ဘၣ်လၢဒိၣ် အိၣ်တ့ၢ်လီၤပှဲၤလီၤ ကဲဃိလီၤ. က့ၤလီၤနီၤ ဘၣ်ဘၣ်နီၤ ဖုနီၤ, ဘၣ်ဘၣ်လီၤ က့ၤလံ, မ့ၢ်ဧါ, ဟးလီၤမံယံၤလီၤ. ဖုနံၤခွါအိၣ်ခိးဖုမံလၢတၢ်ကပၤန့ၣ်, ဖုနံၤခွါမံ, က့ၤနီၤ. က့ၤလံ က့ၤလံ. တၢ်ပခုၣ်ပညီဟဲက့ၤဝံၤန့ၣ် ယီၢ်ခီၣ်န့ၣ်ခံတန့ၢ်ဘၣ်, ကွၢ်လီၤခံတန့ၢ်ဘၣ်, က့ၤန့ၣ် တၢ်ဖိတၢ်လံၤ ပဟး, ပတဲဒိနၤတယၤ ပဘၣ်စၢၤတၢ်ဖိကီၢ်လံ, ပတဲမ့ၢ်ဟဲစၢၤဝဲတန့ၢ်ဘၣ်နီၤ. သးပလါပစိၤဒ်ယူၤနီၤဒဲး, ပှၤမ့ၢ်ပၢ်ဒုးဟးသးဒီကျီ, ဝဲဝဲဝဲ, နညါဒုးတိၢ်ဒီးကီၢ်သူလ့ၤ Jack Ma လံ, မင်္ဂလာပါ, ပျၢ်နမဲာ်က့ၤ, ဝဲဘျီညါနပှဲၤယဲ ပျၢ်စၢ်နမဲာ်က့ၤ, အဝါလီၤဆိသးသူဆွံလံ, နဲက့ၤတဂၤလၢ်, နဲမနုၤ, ဟါ, စီၤဖိတသ့ၣ်ညါ, နယီၤဖးန့ၣ်, တဘံနိမးဟဲက့ၤ, တိၢ်လီၤသးလံ, အိၣ်ခိးနၤတဘျီဒီး အိၣ်ခိးနၤတဘျီ နဟဲဒီး, နဟဲကလီၤဘျီဆိသးမ့ၢ်နတဟဲက့ၤဘၣ် အဝဲဒုးဖဲဒုးဝဲကလူၤဖုတချုးဘၣ်, ကဘၣ်ကွၢ်က့ၤလၢတၢ်ဂီၤမူလီၤမးနီၤ. ဟူဟူ, ဆီမံၤလဲၣ်, ဟါ, ခံဘ့ၣ်လီၤ, အဆၢနၤဒဲးပျၢၤတၢ်ဘၣ်မ့ၢ်ယူၤထီၣ်ဂီၤပာ်, မ့ၢ်, ဝဲ ပဒၣ်ဝဲန့ၣ်မး, ဝဲမး, မၤမ့ၢ်တထီၣ်စဲးဒီး မၤတၢ်ခံတၢ်မၤတမၤန့ၣ်ဘၣ်. တၢ်မံၤကဲတဟ့ၣ်နၤဘၣ်, တၢ်မံၤကဲဟ့ၣ်နၤဘၣ်, မၤတဂ့ၤ, တဘီ, ဘီ, ကမီၤထူ, တဘီ, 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 တဘီလၢနီၤ, မၤတဂ့ၤနီၤ, တၢ်လီၤမၤ, နစံၣ်စၢ်တံဘျီကီး, နစံၣ်ယလီၤကွဲဝါ, လၢနၤနစံၣ်ထီၣ်ဘျီကွၢ်ဘျီ, လၢသံလီၤ, သံလီၤ, သံလီၤ, လၢန့ၣ်ထံၣ်, စံၣ်လၢန့ၣ်, မဲာ်ဘှ့ၣ်ဝါအံၤထံၣ်, လၢန့ၣ်, သံယဲၢ်နီၤ, မၤတဂ့ၤ, အခဲန့ၣ်အဘျၣ်မးမးလီၤဝဲ, မီၤထူခိၣ်န့ၣ် ဘၣ်မ့ၢ်ဂီၤကၠီၣ်လီၤလၢ, ဒ်ဘၣ် တီလဲဒ်အံၤဘၣ်. မၤတထီၣ်လၢန့ၣ်ဒီး မံဒီးယဲတမံၤ လၢ သရၣ်ကွၢ်န့ၣ်ကီဘၣ်, ဒုးနဘၣ်လဲၤထီၣ်သးအုးထါဒီး လၢအကွဲးဒိၣ်, ကွဲးဒိၣ်ဖိထံ, ကွဲးဒိၣ်ဖိထံ. ဘၣ်ထံ ပှၤဃၣ်ဘၣ်သးဒ်န့ၣ် အဝဲဒုး ကတ့အီၤန့ၣ်ဖုအတကၠူၣ်, ဖုတကၠူၣ်, ဟဲက့ၤဝီညါဒုး ဟဲက့ၤကၠီၤန့ၣ် ဖုသးပှၢ်ယၣ်တဘ့ၣ်ဒီး အဝဲဒုးကဒုးလုာ်ဂီၢ်လၢပျုၢ်ဘၣ်, ယၤ ပှၤညီတ့အီၤယၣ်မ့ၢ်တုၤ ပှၤတဂၤဒၣ် တပာ်ကဲလီၤကီး ယ brand နီၤ ယဖီညၣ်ယၣ်သီဘၣ်, ယၣ်သီသီနီၤ, ဖုသးပှၢ်ဒုး ကလုာ်ဘၣ်ယၣ် ခဲမနၤမံတၢ်ကလၢၤတံၢ် မ့ၢ်က့ၤဘၣ်လၢမူခိၣ်ဒီး support ယွၤယၤ, မ့ၢ်က့ၤလၢန့ၣ်ပာ်ဒုးလိၣ် support ယၤဘၣ် မ့ၢ်လဲၤခွဲးညၣ်နီၣ် မ့ၢ်လဲၤခွဲးညၣ်ဒီး ယမ့ၢ်တခွဲးညၣ်ဒီး ပိာ်ဂီၤယခံ, ပိာ်နာ်က့ယခံတပျံၤနၤ, ဖုလံၤခွါ ဖုလံၤခွါ, ထံကဖုဆ့ကၤမးနီၤ, ဆ့ကၤပတုၤကိးဝဲနုာ် 40 ဘျဲၣ်လၢ 50 လံ, ကးလံ, ကးဘၣ်နီၤ ယဆိကမိၣ်နီၤ, တၢ်လၢဂီၤဖုဖျီသးတတဖံ ဖံတဟါန့ၣ်ဂီၤဒီး လၢဂီၤမ့ၢ်ကလၤအူညါ, ဆ့ကၤ, ဝဲလၢလံၤလိၤလၤဝဲဒီး, ဖုလံၤခွါယတဲဖုဆ့ကၤတဘ့ၣ်, လံၤမးခါခါဆူၣ်သးဝါလီၤဝဲ, ဘၣ်မၤလၢအဝၤ, ဒီးမ့ၢ်မၤလၢအဝၤလံ, ကူတဲဆွးလီၤ တၢ်မၤတ့တၢ်တ့တၢ်သ့နီၤ, တၢ်လီၢ်ဖဲပှၤမ့ၢ်မၤတ့ယၣ်တ့ဘၣ်နီၤဘၣ်, တၢ်ပျဲသးကျါဘုၣ်ပီၤလီၤ, နတဲမုၢ်ကၢၤလၢဟံၣ် က့မုၢ်ကၢၤ နတဲထ့ထးခိၣ်ဒုး, တဲဝဲ, နတဲဟံၣ်က့မုၢ်ကၢၤထ့ထးခိၣ်ဒုး လိၣ်ဖီၣ်ပူၤဘၣ်က့ ဟံၣ်ဘျီဃီကဆီပျုၤလီၤ, မ့ၢ်ကကူဒိယၤ, လၢခါဒုး ယမိၢ်ထါန့ၣ်အီၤမးနီၤ, ခါဒုး ယမိၢ်ထါန့ၣ်, ယၣ်ဝဲခါဒုး ယၣ်ကညီ, ယမိၢ်ထါန့ၣ်အီၤ, နာ်က့ ယမၤဂ့ၤမၤဝါဂၤ ယဖါတံၢ်ဒါနီၤ, ယဖါတံၢ်ဒါ, ယဝဲၢ်သးကွဲးယကဒိးန့ၣ်, ဖါတံၢ်ဒါအိၣ်တဂၤလီၤ, သံတိၢ်လီၤ မၤဂ့ၤမၤဝါဂၤ, သံတိၢ်နီၤ, ပှၤန့ၣ်ယၤတဝဲၢ်ဂၤဘ့ၣ်နီၤ, လၢအီၤဒုး အလံၤခွါလၢအဒိၣ်ဂၤမးနီၤ, ဖုလံၤခွါ ဖုလံၤခွါဒုးအိၣ်ဒီဒူၣ်ဝဲ, တၢ်မၤသးဒုး ပှၤဟဲလီၤလၢတၢ်ပာ်ပနီၣ်တၢ်လီၤမး နီၢ်နီၢ်ဒုး မ့ၢ်ပျၢ်လီၤ, မ့ၢ်ပျၢ်လီၤလၢအဲၣ်ဒိးဟဲဒုး ဒီဖှဲးနီၤ ဖုလံၤခွါလဲၣ် ယၤ တၢ်မၤဂ့ၤတၢ်တသ့အမၤအၢတၢ် ထါတသ့ဘၣ်န့ၣ် ကိညးလီၤ ထါတသ့နာ်က့မး တၢ်မ့ၢ်ကိၢ်သးဟဲအိၣ်ဒုန့ၣ် တၢ်လီၢ်ဖျၢၣ် ကညီတိၤပျ့ၤနီၤ, ပှၤလၢ လၢယဖုအမူဒံးခါ ပှၤမၤလီၤကပီၤတပှၢ်အံၤနီၤ, မ့ၢ်လၢညါပှၢ်ပတီၢ်ဒီး တၢ်လီၢ်ဖဲ အညါပှၢ်ကတၢၢ်ဝဲအံၤလဲၣ်နီၤ, ဘျီဒုးညါပှၢ်ကတၢၢ် ထီၣ်ကလါသီဒီး အနံၣ် 100 ဘျဲၣ်နီၤ, အိၣ်ကီးဒုးဘၣ်ဝဲဒၣ်လၢကီၤလၤဝါကၠိလၢညါနီၤ, ဒုးဘၣ်ဝဲတၢ်ကဲဘၣ်ကီး ကီၤလၤဝါသုးလၢပျၢၤ တၢ်မၤကဲဝဲတယံာ်ယံာ်ဘၣ်, တၢ်ကမၤလီၤခံလါသၢလါအံၤလီၤ, အတဲဝဲ ဘၣ်မၤညါ, ဘၣ်မၤညါ, ဘၣ်မၤညါခဲလၢာ်လီၤ, စ့ကၤဘ့ၣ်ဒုး, ဘၣ်မၤညါသးမုာ်လီၤ, မူဟီၣ် ညါလၢအဝဲန့ၣ် သးတမုာ်နာ်က့ဘၣ်, သးတမုာ်ဘၣ်ဆၣ်ဘၣ်ပာ်မုာ်ယဲထီဘိဒီး, ပာ်မုာ်ယဲထီဘိ, တန့ၢ်လၢၤ, ကိၢ်လီၤလီၤလီၤ, ပှၤ ဆိၣ်လီၤ, နပကတၢၢ်တၢ်တမံၤ, ဆဲးကါဝဲသီဝဲသီလၢဂ့ၤ, သီလၢဂ့ၤဧါ. ခွါန့ၣ်ဘၣ်ကးဆ့ကၤလံ, ဘၣ်တဲဖီခိၣ်လၢ်, တဲဖီခိၣ်လၢ်, တဲဒီးဖီခိၣ်န့ၣ်, တၢ်ဘ့ၣ်ဘၣ်တဲလၢမဲာ်ညါဘၣ်, အထံဒါထၢၣ်လၢဖီမၤဟီလံ, အဝဲဒၣ်အထံဒါမး, ကၠီၤဖံကၠီၤယွဲၢ်အိၣ်ဒီးလၢပူၤဟါ, ဖါတံၢ်ဒါတၢ်မလီၤ, လ့လ့လ့, မုၢ်ယဲၢ်နံၤမုၢ်ဃုနံၤအိၣ်ဘှံးနံၤမုၢ်ဟါလီၤ, ကါ, တၢ်ကျါဒ်ဟ့ၣ်က့ၤယၤခဲလၢာ်လံ, နမ့ၢ်အဲၣ်ဒိးလဲၤလၢ backlog, တခါနမ့ၢ်အဲၣ်ဒိးလဲၤလၢညါလ့ဘ့ၣ်, တခါန့ၣ်လၢ နေပြည်တော်, ဖုနဲၣ်ကျဲခဲလၢာ်လံ, တခါဒ်လၢ ဧရာဝတီတိုင်း, ပှၤက့ၤသုးမၤမံၤ, တၢ်ကွၢ်တဘၣ်ဘၣ် တနံၤသိလ့ ဖုယါတပှၢ်အံၤနီၤ, ဖီညါလီၤဝဲ, တၢ်ခဲဒ်ပမၤပိာ်နထံတဘၣ်ဘၣ်, ဖု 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 လၢ ယဖု brand လၢထၢၣ်ဘျဲၣ်န့ၣ်အချၢန့ၣ်, မၤတဂ့ၤ အဝဲ ယ brand ယဖုအ brand မးနီၤ, iPhone iPad နီၤ, ပှၤယဖုဒ်မ့ၢ်က့ၤလၢဘၣ်ဒီး ကဆါက့ၤ iPhone လီၤ. လၢတၢ်ဘ့ၣ်န့ၣ်ဟီ, ဖးယၤဝဲ မၤတၢ်, လဲၣ်, အတၢ်ခိၣ်ပတူၢ်ဖျဲးအီၤကျါ, လူလီၤစၢ်, လူလီၤပျးလီၤ, လၢဝဲဖျၢၣ်, တၢ်ယၤဖီၣ်, ဆ့ယါ, နဲယၤနဲဒ့ဖးဒိၣ်နီၤ, လူလီၤလၢဖးဒိၣ်လိၣ်န့ၣ်, အိၣ်ဒီးဖးဒိၣ်လိၣ်, ယဖုဒုဒီးဘီယူၤ, နၢကွၢ်န့ၣ် လီၢ်ခံပမ့ၢ်ဟးနၢတၢ်ဟူးတၢ်ဃီန့ၣ်တဘီ, နၢထံန့ၣ်တဒုလီၤ, တံၢ်နံၤန့ၣ်ဂၤဖဲထီၣ်ဖဲန့ၣ်, ဝံၤသံအခိၣ်မးနီၤ, လၢမၤကၠီဖျိကီဝဲကဲဝဲန့ၣ်, ကၠီဝံၤလံ, မၤဝဲပနၢဆ့ယါဝံၤလီၤဒ်န့ၣ်, နၢထံဒုယဲ, ဒုဘီယူၤ, ဘုခဲဝံၤလၢပ့ၢ်တကျဲအ့ၣ်နီၤ, ဖျိနီၤ, ခွါဘ့ၣ်ဖျိယၤ, ပှၤဃါလဲၣ်ပှဲၤဘၣ်, မၤဃါလဲၣ်ဒီးဖိလံၤဘၣ်, ဖိလံၤ, နကၢ်နကျဲလဲၣ် နဝဲဂ့ၤဂ့ၤဘၣ်ဘၣ်, ဝဲပကလဲၤလၢ ကၢ်ခံဂၤန့ၣ် က့ၤလၢမဲာ်ညါ, ဃဲဃဲ, ဂ့ၤဘၣ်ဘၣ်ပာ်တ့ၢ်နၤဃဲ, လၢ, ဝဲတဂ့ၤဘၣ်ဝံၤဂီၤပထၢၣ်, ကဲ ဝံၤလံ, အဝဲဒုး, ဟဲတ့ၢ်န့ၢ်ဖုဒဲဝံၤလံနီၤ, ပတ့ၢ်လီၤကီးဘၣ်တ့ၢ်ပဒဲ နၤဒီးပှၤတဘၣ်ဃးလၢၤဘၣ်ဘျီညါ, ဖုလံၤခွါဒီး ဖုလံၤခွါလီၤဘျီဒီး, ကဲ, OK နီၤ, တၢ်ဂီၤမူအီၤဒုးကတၢၢ်ဝဲဖဲလီၤမးနီၤ, အဃိန့ၣ်ဒုး, မ့ၢ်ဘၣ်တဲတီတီဒီး က့ၤဒိတၢ်ဂီၤမူဒုး, ယက့ၤဟူထီၣ်ယဖု က့ၤမၤဘူၣ်မၤဘါယဖုန့ၣ် သၢနံၤဒီးသၢနၤမးနီၤ, သၢနံၤဒီးသၢနၤ တၢ်မသးယဒိတၢ်ဂီၤမူအီၤဒုးအိၣ်လီၤခိၣ်ခံပူၤထံပူၤထံယဲန့ၣ်လီၤနီၤ, အဃိန့ၣ်ဒီး ဘျီဒုးဒီးပှၤမၤတၢ်နာ်က့ ပတသ့ၣ်ညါခဲလၢာ်က့ဘၣ်နီၤ, ဒ်သိး တၢ်ပှၤသံအီၤဒုး ပှၤဘၣ်စံၣ်န့ၢ်ဝဲကျံ ပှၤဘၣ်အူန့ၢ်ဝဲမီ ပှၤဘၣ်လဲၤတခွဲန့ၢ်ဝဲညၣ် ပှၤဘၣ်ဟုးအီၣ်န့ၢ်ဝဲပှၤ ဘၣ်ဟးခးအီၣ်န့ၢ်အီၤ တၢ်အိၣ်ဒီဒူၣ်မးနီၤ, အဃိန့ၣ် အိၣ်ဒီဒူၣ်ညါ ပှၤမၤမျိုးမျိုးညါ, အဃိန့ၣ် ပတတဲလၢအဂ့ၢ်လၢာ်ခဲလၢာ်ဘၣ်ဒုး ဘၣ်သ့ၣ်သ့ၣ်သုတသ့ၣ်ညါယံဘၣ်ဒီး ယၤနာ်က့ ယတစးထံစးရီဘၣ်ယၤန့ၣ် ပကတဲလဲၣ် တမ့ၢ်လၢယတဲဘၣ်ခဲလၢာ်ယံဘၣ်မးနီၤ, တၢ်ကျါန့ၣ်ဒုး မ့ၢ်စးဒုးဘၣ်စးလၢပှၤသးပှၢ်ပှၤလၢသ့ၣ်ညါဝဲဘျဲးဘျဲးဘျီဘျီမးနီၤ, အဝဲပမ့ၢ်တဲဒီးခဲကီး ကတဘၣ်လၢအဂ့ၢ်အကျိၤဘၣ်လီၤဂာ်လၢပကးဒီးပကိးဝဲဘၣ်နီၤ. အဃိန့ၣ်ဒီးဒ်လဲၣ်ဒ်လဲၣ်ဂ့ၤဒုး တၢ်ဂီၤမူတယုၢ်ဒ်တဲတ့ၢ်အသိးလီၤ, ကပာ်လၢတၢ်သ့ၣ်နီၣ်ဖိလၢယဖုတၢ်လဲၤလၢခံကတၢၢ်, ဒီးပဝဲဖိလံၤလၢခံဒီး ပမ့ၢ်သ့ၣ်နီၣ်ဘၣ်တဘျီဘျီဒီးကွၢ်က့ၤယဲန့ၣ်မ့ၢ်နီၤ, အဃိန့ၣ်ဒုးစံးဘျုးဘၣ်က့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဒဲး လၢနုာ်လီၤကွၢ်တၢ်ဂီၤမူတယုၢ်အံၤနီၤ, သုကမၤန့ၢ်အီၤကဲပူၤဒုၣ်ပူၤဒါ အိၣ်မုာ်အိၣ်ခုၣ် မ့ၢ်မုာ်ကုလဲၤသူၣ်ဖှံသးညီဒီးဟံၣ်ဖိဃီဖိဒီးပုၢ်ဒီးဝဲၢ်ဒီး ပှၤလၢသုဘၣ်ထွဲဘၣ်ဃးဒီးကိးဒံကိးနီၢ်ဂၤဒဲးနီၤ, မ့ၢ်တၢ်ဆၢဂ့ၤဘၣ်သု ဒီးပထံၣ်လိာ်က့ၤသး တၢ်ဂီၤမူဆူမဲာ်ညါဖျၢၣ်မ့ၢ်နီၤ, bye bye.